ကဲ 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 ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤဒုး ဖါတံၢ်န့ၢ်ကလီ ဟ့ၣ်ကလီဒုး ဟဲလီၤဒီးလံဒီး တိၢ်လီၤကဒီးလိာ်သးလၢအသီတဘျီကဒီးနီၤ, အခိၣ်ဃိန့ၣ်ဒုး ပကဒုးသ့ၣ်နီၣ်ထီၣ်ဒီးတဲဒုးနၢ်ဟူက့ၤကဒီးလိာ်သး အဝဲပတၢ်တဲလၢပတဲမဟါ ဘၣ်ဃးဝ့ၢ်ဃိၣ်ထၣ်နီၤ, ဝ့ၢ်ဃိၣ်ထၣ်ဝ့ၢ်မီလမၠဲၣ်အဂ့ၢ်နီၤ, အဝဲတကတၢၢ်ဒံးဘၣ်နီၤ, အဝဲယၤဒုး ပမ့ၢ်ဘၣ်တဲဒုး အဝဲဒုး ဝ့ၢ်မီလမၠဲၣ်အဂ့ၢ်ဒုးကတၢၢ်လံမ့ၢ်နီၤ, ဘၣ်ဆၣ်သနာ်က့ဒုး အိၣ်က့ၤလၢဒူပကိး ဝ့ၢ်ပကိအဂ့ၢ် ဝ့ၢ်ပကိအဂ့ၢ်ဒုး တကတၢၢ်ဒံးဘၣ်နီၤ, ခီဖျိလၢတကတၢၢ်ဒံးဘၣ်အခိၣ်ဃိဒီး ပအဲၣ်ဒိးစဲးဒုးနၢ်ဟူက့ၤကဒီးလိာ်သးန့ၣ်လီၤ. အခိၣ်ဃိန့ၣ် ခဲခဲအံၤ ပတဲယံာ်ဒီးယံာ်လီၤ ပတဲထီဒီးထီလီၤနီၤ, ပကလဲၤလၢပတၢ်တဲလီၤ. ဒီးမဟါဒ်ယတဲဝဲဒၣ်ဒုး တုၤဖဲအဝဲသ့ၣ် ဒိဝဲလၢလုၢ်လၢထါသ့ၣ်တဖၣ် ခဲအံၤပကလဲၤဒီးလၢအသီတခါကဒီးနီၤ, ပကလဲၤလၢဘၣ်ဃးဝဲဒၣ်အဝဲ ဝ့ၢ်ပကိ ဒူပကိးဝ့ၢ်ပကိအဂ့ၢ်လီၤနီၤ, ဘၣ်ဆၣ်သနာ်က့ဒီး တၢ်ဂ့ၢ်တၢ်ကျိၤစဲးလဲၤကဒီးဆူညါ တၢ်ဂ့ၢ်တၢ်ကျိၤခးအိၣ်ဖးထီညါခိၣ်ဃိဒီး အဝဲဒဲးယန့ၢ်ဘၣ်တၢ်ဆၢကတီၢ်ဒုးတလၢတပှဲၤဘၣ်ခိၣ်ဃိဒီး ပကဘၣ်တဲတကုာ်ဝံၤတကုာ် တကုာ်ဝံၤတကုာ်ယါနီၤ, စဲးဒိကနၣ်စၢ်ကွၢ်ယါနီၤ, လၢသုမ့ၢ်အဲၣ်ဒိးကနၣ်က့ၤလီၤတံၢ်လီၤဆဲးလၢလၢပှဲၤပှဲၤဟီဒုး သုက့ၤကနၣ်က့ၤလၢယတဲလၢညါတကုာ် ဒီးခဲခဲအံၤတကုာ်နီၤ, အဝဲကမ့ၢ်ဒၣ်တၢ်လၢတၢ်ပှဲၤနီၤ, ခိးကနၣ်စၢ်ကွၢ်ယါ ပတဲတၢ်တကုာ်အံၤဒီး ကလဲၤတုၤဝဲဆံးအါလဲၣ် အဝဲ ကလဲၤတုၤဝဲဖဲလဲၣ်ဒီး မ့ၢ်ဘၣ်တဲအီၤလၢသီတကုာ်ဒီး ပကပာ်ကတီၢ်ဆိ မ့ၢ်တဘၣ်တဲဝဲမ့ၢ်ကတၢၢ်လိၤဒီး အဝဲကကတၢၢ်ဝဲန့ၣ်နီၤ, ဒ်လဲၣ်ဂ့ၤဒ်လီၢ်ဂီၤအံၤ ဒီးတၢ်ဂ့ၢ်သ့ၣ်တဖၣ်အံၤဒုး ပကပာ်သူၣ်ပာ်သးလီၤနီၤ, ပမ့ၢ်ပှၤလၢဟဲခီဖျိလၢန့ၣ် ဒီး ပဖိပလံၤဖိမုၣ်ဖိခွါ ပပုၢ်ပဝဲၢ်အိၣ်တ့ၢ်ဘၣ်ဒံး ဒီးအဝဲသ့ၣ်လၢအိၣ်တ့ၢ်သ့ၣ်တဖၣ်ဒီး အဝဲသ့ၣ်အိၣ်ဘၣ်မ့ၢ်အိၣ်ဘၣ်တၢ်လီၢ်အဝဲအံၤဒီး အဝဲသ့ၣ်ကသ့ၣ်ညါဝဲတၢ်လီၢ်သ့ၣ်တဖၣ်အံၤ အတၢ်စံၣ်စိၤတဲစိၤမ့ၢ်နီၤ, ခိၣ်ဃိန့ၣ်ခဲပကလဲၤလၢပတၢ်တဲလီၤနီၤ ပှၤလဲၤအိၣ်လဲၤဆိးလၢဒူပကိးတဖၣ် ဒ်ယံာ်ထီၣ်ဒ်အါထီၣ်ဒီး ဒူပကိးစ့ၢ်ကီး ဒ်ယံာ်ထီၣ်ဒ်ဒိၣ်ထီၣ်ဒီး ကဲထီၣ်ဝဲလၢဝ့ၢ်တဖျၢၣ်လီၤ. တုၤမ့ၢ်အကဲထီၣ်ဝ့ၢ်ဒီး ဖုခူၣ်လၢၢ်ဒ်အမ့ၢ်ပှၤကဲခိၣ်ကဲနၢ်တီခိၣ်ရိၣ်မဲတဂၤအသိး အဝဲဒၣ်ပၢဆှၢတၢ်လၢဒူပကိး ဒ်စီၤပၤတဂၤအသိး သၢနံၣ်ဝံၤဒီးသံဝဲလီၤ. အဖိခွါ စီၤဝ့ၢ်သီပၢတၢ်လၢအလီၢ်ခွံနံၣ်ဝံၤသံဝဲဒီး စီၤဝ့ၢ်သီအဖိခွါ စီၤဆီလၢၢ်ပၢက့ၤတၢ်လၢအလီၢ်23နံၣ်ဒီး ဖဲအသံအခါန့ၣ် မ့ၢ်လၢအဖိပိာ်ခွါ ကပၢတၢ်လၢအလီၢ်တအိၣ်ဘၣ်ဒီး အဖိမုၣ်နီၢ်ထူစ့ပၢတၢ်လၢအလီၢ်ယဲၢ်နံၣ်ဝံၤသံဝဲလီၤ. နီၢ်ထူစ့အဖိခွါ စီၤလါထီၣ် ပၢက့ၤတၢ်လၢအမိၢ်အလီၢ်24နံၣ်ဝံၤသံဒီး အဖိခွါ စီၤထူပၢက့ၤတၢ်လၢအလီၢ်28နံၣ်ဝံၤ သံဝဲဒီး အဖိခွါသဒါ စီၤခွံၣ်ယဲၢ်ဖီ ဖဲအနံၣ်အိၣ်20အခါ ပၢက့ၤတၢ်လၢအပၢ်အလီၢ်လီၤ. စီၤခွံၣ်ယဲၢ်ဖီ ပၢတၢ်ယဲၢ်နံၣ်ဝံၤ ဖဲအနံၣ်အိၣ်28နံၣ်အခါန့ၣ် ဒ်အမ့ၢ်စီၤပၤဖိ ပၢတၢ်လၢဒူပကိးတဂၤအသိး လဲၤန့ၢ်ဝဲအမါလၢ ဖုမီၢ်တီၢ်အဖိမုၣ်သဒါ နီၢ်မၢလၢကၢ ဖဲဒူယီၢ်န့ၣ်လီၤ. အခါဖဲန့ၣ် ဖုမီၢ်တီၢ်မ့ၢ်ပှၤကညီအခိၣ်အနၢ်ဒီး ပၢတၢ်ဒ်စီၤပၤတဂၤအသိး ဖဲဒူယီၢ်ဒီး စီၤပၤဖိပၢတၢ်လၢတၢ်လီၢ်အဂၤတဖၣ် ပာ်ကဲအီၤဒီး ညီနုၢ်လဲၤဆှၢခိၣ်ဖးဆူအအိၣ်တနံၣ်တဘျီလီၤ. စီၤခွံၣ်ယဲၢ်ဖီ ဖျီအသးဝံၤ ဟဲက့ၤကိးနီၢ်မၢလၢကၢဆူဒူပကိးဒီး အိၣ်ဝဲဖဲဒူပကိးန့ၣ် လွံၢ်နံၣ်ဝံၤ နီၢ်မၢလၢကၢ က့ၤအိၣ်သကိးအမိၢ်အပၢ်ဖဲဒူယီၢ် ယံာ်လၢအလါဝံၤ ဟဲက့ၤက့ၤဝဲဆူဒူပကိးလီၤ. နီၢ်မၢလၢကၢက့ၤဆူဒူပကိးတယံာ်တမီၢ်ဘၣ်န့ၣ် အပၢ်ဖုမီၢ်တီၢ်သးသ့ယုၢ်ဘၣ်အီၤဒီး တနၤတခီန့ၣ် ဖုမီၢ်တီၢ်မံမီၢ်ဝဲလၢ သးဖိမုၣ်သဒါ နီၢ်မၢလၢကၢ ဘှီထီၣ်န့ၢ်သးဟံၣ် အသၢဖှ့တဖျၢၣ် အထူၣ်မ့ၢ်လၢလၢၢ်ဒီး အဒူၣ်မ့ၢ်သ့ၣ်အထူၣ် ခွံထူၣ်ဒီး အခိၣ်ဒုးမ့ၢ်ဆါဂိၤဖီဂိၤတဖၣ်လီၤ. ဒီးလၢဟံၣ်အအိပူၤမုၢ်ထီၣ်တကပၤန့ၣ် သးဖိမုၣ်သဒါပာ်လီၤန့ၢ်သးခိၣ်တခၢၣ်လၢၢ်တဖျၢၣ်လီၤ. သးမံလီၤဒီး ခိၣ်တခၢၣ်ကွၢ်လၢၢ်တခၢၣ်တဖျၢၣ်လၢဟံၣ်ပူၤဒီး သးကွၢ်ထီၣ်တၢ်ဆူမူကပိာ်လိၤဒီး သးထံၣ်ဘၣ်ဆၣ်ဂိၤဖီဂိၤသ့ၣ်တဖၣ် ကပီၤကတြ့ၣ်ကတြိၣ် ဃံဃံလၤလး မုာ်ဘၣ်သးဒီး သးမံဘၣ်သးသးလီၤ. တုၤဖုမီတီမံပၢၢ်ထီၣ်ဒီး ဆိကမိၣ်ထီၣ်ဝဲ တၢ်မံမီၢ်အဂ့ၢ်ဒီး သ့ၣ်နီၣ်ထီၣ်ဘၣ်အဖိမုၣ်သဒါဒီး သးသယုၢ်ဘၣ်ဝဲလီၤ. လၢခံစးနံၤစးသီအပူၤ, ဖုမီတီကိးထီၣ်ဝဲအခ့အပှၤဒီး လဲၤဝဲဆူအဖိမုၣ်သဒါအအိၣ်ဖဲဒူပကိးန့ၣ်ဒီး တုၤမ့ၢ်အထံၣ်ဘၣ်အဖိမုၣ်သဒါဒီး အသူၣ်ခုအသးခုဝဲဒီး တဲဘၣ်ဝဲအဖိမုၣ်သဒါန့ၣ်လၢအတၢ်မံမီၢ်န့ၣ်လီၤ. ဖုမီတီအိၣ်သကိးအဖိမုၣ်သဒါတလါဝံၤဒီး စံးဝဲလၢ သးကက့ၤက့ၤဆူဒူယီၢ်ဒီး အဖိမုၣ်ကတဲာ်ကတီၤန့ၢ်တၢ်လၢအပၢ်အတၢ်လဲၤတၢ်က့ၤအဂီၢ်ဝံၤ ဖဲမုၢ်ဟါလီၤတၢ်ခံးအဆၢကတီၢ်န့ၣ် ဆ့ၣ်နီၤကတိၤသကိးတၢ်တကၠိၢ်တလီၢ်ဝံၤ မံဝဲတကူၣ်သ့ၣ်လီၤ. ဒီးတုၤမုၢ်ဆ့ၣ်ထီၣ်န့ၣ် မုၢ်ဟဲထီၣ်လံနာ်သက့ ဖုမီတီမံတပၢၢ်ထီၣ်ဘၣ်. အဖိမုၣ်သဒါလဲၤကွၢ်လၢအလီၢ်မံပူၤဒီး ထံၣ်ဝဲလၢအသံလီၤ. ဖုမီတီအကၠိၣ်ဘၣ်တၢ် ဃူဟီၣ်အီၤနွံနံၤနွံသီ ဒီးဖဲန့ၣ်အခါ အဖိမုၣ်သဒါ နီၢ်မၢလၢကၢတဲဘၣ်အဝၤ စီၤခွံၣ်ယဲၢ်ဖီလၢ အပၢ်ဖုမီတီတဲအီၤအတၢ်မံမီၢ်ဒ်အံၤဒ်နုၤဒီး စီၤခွံၣ်ယဲၢ်ဖီတဲဘၣ်သူၣ်က့သးပှၢ် အိၣ်လၢဒူပကိးအပူၤတဖၣ် လၢဖုမီတီအတၢ်မံမီၢ်ဒီး သူၣ်က့သးပှၢ်တဖၣ်တဲဘၣ်က့ၤအီၤလၢ ဖုမီတီန့ၣ် မ့ၢ်စီၤပၤလၢအမံၤဒိၣ်ခိၣ်သွံတဂၤဒီး ဒ်အတၢ်မံမီၢ်အိၣ်ဝဲအသိး ဘၣ်ဟဲသံစဲဃဲးဖဲဒူပကိးဒီး အသွၣ်ခိၣ်လိထံးအိၣ်စဲဃဲးဖဲဒူပကိးအံၤလီၤ. အဂ့ၢ်ဒ်အံၤ, သူၣ်က့သးပှၢ်သ့ၣ်တဖၣ်စံးဝဲ, သးမှံၤသးပှၢ်တဲသးလၢ ဖဲတၢ်သူၣ်ထီၣ်ဒူပကိးဝံၤ အနံၣ် 99 နံၣ်န့ၣ် တၢ်လီၢ်ဖဲ ခူလၢၢ်အဟံၣ်ဒ့လီန့ၣ် ကကဲထီၣ်ပှၤအမံၤဒိၣ်ခိၣ်သွံတဂၤအသွၣ်ခိၣ်လိထံးလီၤ. ဒ်န့ၣ်အသိး, တုၤတၢ်ဃူဟီၣ်ဖုမီတီၢ်အကၠိၣ်နွံနံၤနွံသီပှဲၤထီၣ်ဒီး အကၠိၣ်န့ၣ် အဖိမုၣ်သဒါ နီၢ်မၢလၢကၢဒီး အမၤစီၤခွံၣ်ယဲၢ်ဖီ မၢပှၤလဲၤကုၢ်ဃိကၠီအီၤဖဲ ဖုခူၣ်လၢၢ်အဟံၣ်ဒ့လီဝံၤ လၢခံအဖိမုၣ်သဒါ မၤထီၣ်န့ၢ်အလၢၢ်အိပူၤဒီး ပာ်လီၤဖုမီတီၢ်အခိၣ်ဃံဒီး ဖၣ်ဆါတဖၣ်လၢ လၢၢ်အိပူၤအဖီလာ်ဝံၤ ဃိးဃာ်တံၢ်ဝဲလၢလၢၢ်ဒီး မၤထီၣ်န့ၢ်ဝဲအသလ့ဒီး ပာ်ဝဲလၢလၢၢ်အိပူၤဖဲ ဖုခူၣ်လၢၢ်အဟံၣ်ဒ့လီန့ၣ်လီၤ. ဖုမီတီၢ်အတၢ်ဟဲသံဖဲ ဒူပကိးအံၤ မ့ၢ်ဖဲ ဒူပကိးကဲထီၣ်ဝံၤအနံၣ် 99 နံၣ်န့ၣ်လီၤ. ဒ်ပစံးတၢ်အသိး, ပမ့ၢ်ဒွးထီၣ်မုၢ်တနံၤလၢ ဖုခူၣ်လၢၢ်ပၢတၢ်ဒီး တုၤလီၤလၢ ခွံၣ်ယဲၢ်ဖီပၢတၢ် တုၤလီၤဖဲ ယဲၢ်နံၣ်န့ၣ် ပှဲၤထီၣ်ဝဲ99 နံၣ်လီၤ. တၢ်မၤအသးသ့ၣ်တဖၣ်အံၤ မၤလၢထီၣ်ပှဲၤထီၣ် ဖုခူၣ်လၢၢ်အတၢ်မံမီၢ်ဒီး ဖုမီတီၢ်အတၢ်မံမီၢ်လီၤ. စီၤခွံၣ်ယဲၢ်ဖီ ပၢတၢ်ယဲၢ်နံၣ်ဝံၤ အမံၤပှၢ်ဒူယီၢ်အစီၤပၤ ဖုမီတီၢ်သံဒီး လၢခံပၢတၢ်အနံၣ်30 ဒီး အတၢ်ပၢခဲလၢာ်မ့ၢ်ဝဲ 35 နံၣ်လီၤ. အဖိခွါ စီၤဆၣ်ထီၣ်ပၢတၢ်လၢအလီၢ်အနံၣ်20 ဝံၤသံဝဲလီၤ. စီၤဆၣ်ထီၣ်တထီၣ်ဖိနီတဂၤအဃိ အပုၢ် စီၤစၣ်ကီၢ်ပၢတၢ်လၢအလီၢ်14 နံၣ်ဝံၤ သံဝဲဒီး အဖိခွါ စီၤလါဆါပၢတၢ်လၢအလီၢ် 27 နံၣ်ဝံၤသံဝဲဒီး အဖိခွါ စီၤတၢ်စိ ပၢတၢ်လၢအလီၢ်20 နံၣ်ဝံၤ သံဝဲဒီးအဖိခွါ စီၤထံခုၣ်ပၢတၢ် 26 နံၣ်ဝံၤ သံဒီးအဖိခွါ စီၤဂံၢ်ဃိ ပၢတၢ် 13 နံၣ်ဝံၤ သံဝဲဒီး အဖိခွါ စီၤဝံလၢၢ်ပၢတၢ် 25 နံၣ်ဝံၤ သံဒီး အဖိခွါ စီၤမီၢ်လးပၢတၢ် 12 နံၣ်ဝံၤဒီး အဖိခွါ စီၤမုၢ်ထီၣ်ပၢတၢ် 9 နံၣ်ဒီး မ့ၢ်လၢအတၢ်ပၢတၢ်ပြးကိၢ်အဃိ ဘၣ်တၢ်မၤသံအီၤဖဲအလဲၤခးတၢ်လၢပှၢ်ပူၤအခါန့ၣ်လီၤ. တုၤမ့ၢ်တၢ်မၤသံ စီၤမုၢ်ထီၣ်ဒီး ထံဖိကီၢ်ဖိတဖၣ်တၢထီၣ်တၢလီၤဒီး တၢ်ဃူတၢ်ဖိးတအိၣ်ဘၣ် သူၣ်က့သးပှၢ်တဖၣ် ကွၢ်ဃုပှၤလၢအကပၢကဆှၢအီၤဒီး ထံၣ်န့ၢ်ဝဲ စီၤကိဒီး ဃုထၢထီၣ်ဝဲလၢစီၤမုၢ်ထီၣ်အလီၢ်လီၤ. ဖဲစီၤကိပၢတၢ်အခါန့ၣ် ပှၤဒီပုၢ်ဝဲၢ်အိၣ်ဝဲအသုးဃံၤခံဂၤ, အမံၤမ့ၢ်ဝဲ ဒိၣ်ကိၢ်ဟ့ဒီး ဒိၣ်ကိၢ်သွၣ်ဒီး မ့ၢ်ပှၤမၤတၢထီၣ်တၢလီၤတၢ်အခိၣ်အနၢ်, မၤတရီတပါပှၤပိာ်မုၣ်ပိာ်မၢၤ, မၤတၢထီၣ်တၢလီၤတၢ်, တုၤတၢ်ပူထီၣ်လီထီၣ်အိၣ်ဝဲလၢဒူပကိးအပူၤ, ဒီးစီၤကိဘၣ်တၢ်မၤသံအီၤစ့ၢ်ကီးလီၤ. စီၤကိပၢတၢ် 7 နံၣ်ဝံၤ သံအလီၢ်ခံ, ဒိၣ်ကိၢ်ဟ့ဒီးဒိၣ်ကိၢ်သွၣ်ခံဂၤ ဂုာ်လိာ်ဝဲလၢအကကဲဘၣ် စီၤပၤဖိဖဲဒူပကိး တဂၤဒီးတဂၤအိၣ်ဒီးအပှၤဒၣ်ဝဲလၢအပိာ်အခံဒီး လၢတၢ်ဂုာ်လိာ်အပူၤန့ၣ် ဒိၣ်ကိၢ်သွၣ်ကဲထီၣ်ဘၣ်စီၤပၤဖိလီၤ. အဝဲၢ်ဒိၣ်ကိၢ်ဟ့အသးတမုာ်ဘၣ်အပုၢ်ဒိၣ်ကိၢ်သွၣ်အဃိ လဲၤရ့တံၤရ့သကိးဒီး စီၤပၤဖိပၢတၢ်လၢလီၢ်အဂၤတဖၣ်ဒီး မၤတၢထီၣ်တၢလီၤတၢ်လၢတၢ်ပၢတကီၢ်ဒီးတကီၢ်အဘၢၣ်စၢၤ တုၤဒၣ်လဲာ် စီၤပၤဖိပၢတၢ်လၢကီၢ်အဂၤတဖၣ် အသးတမုာ်ဒီး ဟဲဒုးတၢ်ယၤတၢ်ဒီးဒူပကိးအစီၤပၤဖိ ဒိၣ်ကိၢ်သွၣ်ဒီး မ့ၢ်လၢတၢ်ဃူတၢ်ဖိးတအိၣ်အဃိ ဒိၣ်ကိၢ်သွၣ်ဃၣ်ကွံာ်ဝဲညီကဒါဒီး ဘၣ်တၢ်မၤသံအီၤလီၤ. တၢ်ဒုးတၢ်ယၤအံၤ မ့ၢ်ဝဲဖဲ ဒိၣ်ကိၢ်သွၣ်ပၢတၢ် 3 နံၣ်တနံၣ်န့ၣ်လီၤ. ဒိၣ်ကိၢ်သွၣ်သံဝံၤအလီၢ်ခံ, ဒိၣ်ကိၢ်ဟ့သးကကဲစီၤပၤဒီးပၢတၢ်လီၤ. ဘၣ်ဆၣ်ဒီးမ့ၢ်လၢ တၢ်ခိၣ်တၢ်နၢ်တအိၣ်, ဒီးတၢ်သိၣ်တၢ်သီတအိၣ်လၢၤဘၣ်အဃိ, ထံဖိကီၢ်ဖိတဖၣ်တၢထီၣ်တၢလီၤ, ပူထီၣ်လီထီၣ်လိာ်အသးတဖုဒီးတဖု, တုၤဒၣ်လဲာ်ဒိၣ်ကိၢ်ဟ့ဒီး အပှၤလၢအဟ့ၣ်ဂံၢ်ဟ့ၣ်ဘါအီၤတဖၣ် ဘၣ်တၢ်မၤသံကွံာ်ဝဲဒၣ်လီၤ. တုၤမ့ၢ်တၢ်မၤသံမၤဝီလိာ်အသးအါထီၣ်အါထီၣ်ဒီး ထံဖိကီၢ်ဖိတဖၣ်လီၤပြံလီၤပြါဆူ ထံဂၤကီၢ်ဂၤ ဒ်ယံာ်ထီၣ်ဒ်အါထီၣ်, တုၤဒၣ်လဲာ်ပှၤတအိၣ်လၢၤဘၣ်ဒီး ဒူပကိးန့ၣ်လီၤ. စီၤပၤဖိပၢတၢ်ဖဲဒူပကိးခဲလၢာ်မ့ၢ်ဝဲ 18 ဂၤလၢအနံၣ် 300 အပူၤလီၤ. အနီၢ်နီၢ်တခီ ပှၤကညီအိၣ်ဝဲဆိးဝဲဖဲ ဒူပကိးန့ၣ် ပမ့ၢ်ဒွးထီၣ်လၢ ဖုခူၣ်လၢၢ်နုာ်လီၤအိၣ်သီအခါဒီး တုၤလၢပှၤလီၤမုၢ်ပြံပြါဒီးဟးထီၣ်လၢဒူပကိးအပူၤအလၢာ်အခါန့ၣ် ကမ့ၢ်ဝဲအနံၣ် 350 အဘျဲၣ်လီၤ. ဖုခူၣ်လၢၢ်ပၢတၢ်ဖဲဒူပကိးဒီး ဘူးထီၣ်ဖဲအကသံအခါန့ၣ် မုာ်ယုၢ်ဝဲအဖိသ့ၣ်တဖၣ်လၢ ဖဲအသံဝဲအလီၢ်ခံန့ၣ် အတၢ်ကမၤန့ၢ်လၢၢ်ဘ့ၣ်ဘၣ်တဘ့ၣ်ဒီး ပျၢၤလီၤန့ၢ်အမံၤဒီး အပၢတၢ်အနံၣ်ပှဲၤနံၣ်လၢလၢၢ်ဘ့ၣ်ဘၣ်တဘ့ၣ်အဖီခိၣ်ဒီး လၢခံကယဲၢ်မ့ၢ် စီၤပၤဖိပၢတၢ်လၢဒူပကိးအပူၤတဂၤလၢ်လၢ်န့ၣ် တုၤမ့ၢ်အသံဒီး ပှၤဘၣ်ပျၢၤလီၤန့ၢ်အမံၤဒ်န့ၣ်အသိးကိးဂၤဒဲးလီၤ. ဒ်န့ၣ်အသိး ကယဲၢ်မ့ၢ်စီၤပၤဖိပၢတၢ် 18 ဂၤ စးထီၣ်လၢဖုခူၣ်လၢၢ်တုၤလီၤလၢဒိၣ်ကိၢ်သွၣ်န့ၣ် အမံၤဘၣ်တၢ်ပျၢၤလီၤအီၤလၢလၢၢ်ဘ့ၣ်ဘၣ်တဘ့ၣ်အံၤအဖီခိၣ်လီၤ. ပှၤသူၣ်က့သးပှၢ်တဖၣ် တုၤမ့ၢ်အထံၣ်ဝဲလၢ ပှၤထံဖိကီၢ်ဖိ လီၤမုၢ်ပြံပြါဒီး ဘူးလၢဝ့ၢ်ကဟးဂီၤဒီး စံးလိာ်အသးလၢအဝ့ၢ်အံၤကဟးဂီၤဒီး ဒ်သိးလၢဘ့ၣ်ဘၣ်တဘ့ၣ်အံၤ ကကဲထီၣ်တၢ်အုၣ်အသးလၢ ဒူပကိးအံၤ မ့ၢ်ပှၤကညီအထံအကီၢ်ဒီး ပှၤကညီဟဲအိၣ်ဟဲဆိးဝဲလၢအဆိကတၢၢ်ဒီး အိၣ်ဝဲဒီးအခိၣ်အနၢ်အလိၣ်အပာ်န့ၣ် တချုးပဟးထီၣ်လၢၤဒံးဘၣ်န့ၣ် ပကခူၣ်လီၤလၢဘ့ၣ်ဘၣ်တဘ့ၣ်အံၤ ဒ်သိးကကဲတၢ်ပနီၣ်ဒီးတၢ်အုၣ်အသးလၢဖိစိၤလံၤစိၤအဂီၢ်လီၤ. ဒ်န့ၣ်အသိးစံးဝဲ, ပကခူၣ်လီၤလၢဘ့ၣ်ဘၣ်တဘ့ၣ်အံၤလၢတၢ်လီၢ်တပူၤ ဖဲအတယံၤတဘူးဒီးဖုမီတီၢ်အသွၣ်ခိၣ်န့ၣ်လီၤ. ဒီးခူၣ်လီၤဝဲတၢ်ပူၤနွံပျၢ်ဝံၤ ဒၢနုာ်ဝဲလၢ အဒီဖျၢၣ်ထဲသိးဒီး တကိးကျ့သၣ်တနီၤ, တကိးတယၤသၣ်တနီၤ, မၤလၤကါသၣ်တနီၤ, ဆီဒံၣ်တနီၤ, လၢဒီဖျၢၣ်ဖိတဖၣ်အံၤ ခဲလၢာ်အိၣ်ခွံတီၢ်လီၤ. ဒီးလၢလၢၢ်ဖိခွံတီၢ်အံၤအဖီခိၣ် ဒၢနုာ်ဝဲလၢၢ်ဒိၣ်ထဲလၢၢ်ဆီ18 ဖျၢၣ်ဒီး လၢလၢၢ်ထဲလၢၢ်ဆီ18 ဖျၢၣ်အဖီခိၣ် ဒၢနုာ်ဝဲလၢဘ့ၣ်ဘၣ်တဘ့ၣ်အံၤဝံၤဒီး ပာ်ဘၢဝဲလၢဟီၣ်ခိၣ်တုၤအပှဲၤထီၣ်ဝံၤ လၢတၢ်ပူၤအံၤအဖီခိၣ်န့ၣ် ဝံၢ်ထီၣ်စဲးလီၤဝဲလၢအထူၣ်တထူၣ် ဒ်သိးကကဲတၢ်ပနီၣ်လၢဖိလံၤကသ့ၣ်ညါဘၣ် လၢဘ့ၣ်ဘၣ်တဘ့ၣ်အံၤ အိၣ်တၢ်အလီၢ်န့ၣ်လီၤ. လၢဘ့ၣ်ဘၣ်တဘ့ၣ်န့ၣ်အဖီခိၣ် ဖဲပှၤ18 ဂၤအမံၤ အိၣ်ပျၢ်လီၤအသးအဖီလာ်န့ၣ် ပျၢ်လီၤဝဲတၢ်ကတိၤ လၢၢ်ဖိခွံတီၢ်န့ၣ် ဒူပကိး အထံဖိကီၢ်ဖိ မုၣ်ခွါပြံသါခဲလၢာ်အပနီၣ် လၢၢ်အိၣ်ထဲလၢၢ်ဆီ18 ဖျၢၣ်န့ၣ် မ့ၢ်စီၤပၤဖိပၢတၢ်လၢဒူပကိး 18 ဂၤအပနီၣ်ဒီး ပှၤအမံၤအိၣ်လၢလၢၢ်ဘ့ၣ်ဘၣ်တဘ့ၣ်အံၤအဖီခိၣ်18 ဂၤန့ၣ် စီၤပၤဖိပၢတၢ်အဆၢကတီၢ်တပတီၢ်ဒီးတပတီၢ်အမံၤလီၤ. ကဲဖးဒိကနၣ်စးကွၢ်နီၤ, စီၤပၤတဂၤတဂၤ ပၢတၢ်ပှဲၤနံၣ်ပှဲၤနံၣ် ပၢတၢ်ပှဲၤကၠိ အယံၤစါလဲၣ် ဖဲအံၤန့ၣ် စီၤပၤဖိပၢတၢ်ဖဲဒူပကိးတဖၣ်အမံၤ ခူၣ်လၢၢ် ခးနး 1100, ဖုခူၣ်လၢၢ်စးထီၣ်ပၢတၢ်လၢခးနး 173 နံၣ် တုၤလၢ 176 နံၣ်, ခဲက့ကမ့ၢ်ဝဲဒၣ်သၢနံၣ်နီၤ, ဖဲန့ၣ် ဝ့ၢ်သီ 176 နံၣ် တုၤ 185 တုၤ 189 နီၤ, ဆီလၢၢ် 185 နံၣ် တုၤ 208 တုၤ 223 နီၤ, နီၢ်ထူစ့ ခးနး 200 တုၤ 203 တုၤလၢယဲၢ် လါထီၣ် 213 တုၤ 237 တုၤလၢ 224 နီၤ, ထူစီ 237 နံၣ် တုၤ 265 တကးဒံးဘၣ်တုၤစ့ၢ်ကီးလၢ 228 နီၤ, ခွံယဲၢ်ဖီ 265 တုၤ 300, တကးဒံးဘၣ်တုၤလၢ 335 ပူၤအတံၤဖဲန့ၣ်, ဆၣ်ထီၣ် 300 တုၤ 320, ဆၣ်ကီၢ်နီၤ 320 တုၤ 334 လါဆါနီၤ, ခးနး 334 တုၤ 361 အပၢတၢ်ယံၤဝဲ 27 နံၣ်နီၤ, တၢ်သ့ၣ်တဖၣ်အံၤန့ၣ်နီၤ အဝဲ အနံၣ်အနံၣ်နီၤ, တၢ်စိၣ် 361 နံၣ်တုၤ 381 နံၣ် အဝဲပၢတၢ်ယံၤဝဲအနံၣ် 20 နီၤ, ထံခုၣ် 381 တုၤ 407 နံၣ် အဝဲပၢတၢ်ခဲလၢာ်ခဲဆ့ယံၤဝဲ 26 နံၣ်နီၤ, ဝ့ၢ်ဃိ 407 နံၣ်တုၤ 420, ပတၢ်ယံာ် 13 နံၣ်, ဝံလၢၢ် 420 တုၤ 445, ပတၢ်ခဲလၢာ်ခဲဆ့ 25 နံၣ်, မီၢ်လး 445 တုၤ 457 နံၣ်, ပတၢ်ခဲလၢာ်ခဲဆ့ 12 နံၣ်နီၤ, မုၢ်ထီၣ် 457 တုၤ 466, ပတၢ်ခဲလၢာ်ခဲဆ့ 9 နံၣ်, စီၤကိ 466 တုၤ 473, ပတၢ်ခဲလၢာ်ခဲဆ့ 7 နံၣ်, ဒိကိၣ်သွၣ် 473 တုၤ 476, ပတၢ်ခဲလၢာ်ခဲဆ့ 3 နံၣ်နီၤ, စီၤပၤပၢတၢ်ခဲလၢာ် 18 ဂၤ, စးထီၣ်လၢခးနး 173 တုၤလၢ 479 နံၣ် ခဲလၢာ်ခဲဆ့န့ၣ် ပဒၣ်စီၤပၤ 18 ဂၤ ပၢတၢ်ခဲလၢာ် အတၢ်ဆၢကတီၢ်ယံာ်ဝဲဒၣ် 303 နံၣ်န့ၣ်လီၤ. အဃိန့ၣ် ဒ်ယဖးမုၢ်ကိးအသိးန့ၣ် မ့မ့ၢ်ဖုခူလၢၢ်န့ၣ် ပၢတၢ်ယံာ်ဝဲဒၣ် 3 နံၣ်, အဝဲကၠီၤဝ့ၢ်သီန့ၣ် ပၢတၢ်ယံာ်ဝဲဒၣ် 9 နံၣ်, ကၠီၤဆီလၢၢ်န့ၣ် ပၢတၢ်ယံာ်ဝဲဒၣ် 23 နံၣ်, နီၢ်ထူစ့ ပၢတၢ် 5 နံၣ်, ကၠီၤလါထီၣ်နီၤ ပၢတၢ်ဝဲဒၣ် ယံာ်ဝဲဒၣ် 24 နံၣ်, ကၠီၤထူစီ ပၢတၢ် 28 နံၣ်, ကၠီၤခွံၣ်ယဲၢ်ဖီ ပၢတၢ် 35 နံၣ်, စီၤဆၣ်ထီ ပၢတၢ်ယံာ်ဝဲဒၣ်နံၣ် 20, ကၠီၤဆၣ်ကီး ပၢတၢ် 14 နံၣ်နီၤ. ဖဲန့ၣ် စီၤလါဆၣ် ပၢတၢ်ယံာ်ဝဲဒၣ် 27 နံၣ်, စီၤတၢ်စိ ပၢတၢ်ယံာ်ဝဲအနံၣ် 20, ကၠီၤထံခု ပၢတၢ် 26 နံၣ်, စီၤဝံၣ်ဃိ ပၢတၢ် 13 နံၣ်, စီၤဝံလၢ ပၢတၢ် 25 နံၣ်, စီၤမီၢ်လါ ပၢတၢ် 12 နံၣ်, ကၠီၤမုၢ်ထီ ပၢတၢ် 9 နံၣ်, စီၤကိ ပၢတၢ် 7 နံၣ်, မ့ၢ်ဝံၤန့ၣ် စီၤဒိၣ်ကိၣ်သွၣ်န့ၣ် ပၢတၢ်ယံာ်ဝဲဒၣ် 3 နံၣ်, စီၤပၤခဲလၢာ် ပၢတၢ် 18 ဂၤ, စးထီၣ်လၢ 1703 နံၣ်န့ၣ်, 1703 နံၣ်တုၤလၢ စးထီၣ်လၢခးနး 173 နံၣ်တုၤလၢ 476 နံၣ်န့ၣ် တၢ်ဆၢကတီၢ်ခဲလၢာ်ခဲဆ့ယံာ်ဝဲဒၣ် 303 နံၣ်လီၤ. တမ့ၢ်လၢတကထိဘၣ်နီၤ, မ့ၢ်ဝဲဒၣ် 173 တုၤ 476 န့ၣ် ပၢတၢ်ခဲလၢာ်ခဲဆ့န့ၣ် ယံာ်ဝဲဒၣ် အဝဲ 103 နံၣ်, စီၤပၤခဲလၢာ်ခဲဆ့န့ၣ် အဝဲ 18 ဂၤန့ၣ်နီၤ. ဝံသးစူၤဖးလံာ်ဒီး မ့ၢ်ဘုးတံၢ်ဘုးတၢ်လီၤတိၢ်လီၤတဲာ် မ့ၢ်ကၠီမုၢ်ဒုဒီး ဝံသးစူၤပဲာ်ထံနီၤဖးသကိးကယါနီၤ. အဝဲ ဖဲအံၤန့ၣ် တိၢ်နီၣ် ခူလၢၢ်စးထီၣ်ပၢတၢ်လၢအနုာ်လီၤဆူဒူပကီၢ်ဖဲခးနး 123 နံၣ် ဒ်ပှၤဒိၣ်တဂၤအသိး အနံၣ် 50 ဝံၤ ပၢက့ၤတၢ်ဒ်စီၤပၤဖိတဂၤအသိး 3 နံၣ်, စးထီၣ်ဖဲခးနး 173 တုၤ 176 န့ၣ်လီၤ. ပှၤကညီနုာ်လီၤဆူဒူပကီၢ်ဖဲခးနး 123 ဒီး ဝ့ၢ်န့ၣ်ဟးဂီၤဝဲဖဲ ခးနး 476 အဃိ, ပှၤကညီအိၣ်ဝဲဆိးဝဲဖဲဒူပကီၢ်န့ၣ် လၢအနံၣ် 353 နံၣ်အတီၢ်ပူၤလီၤ. ပှၤကညီနုာ်လီၤဆူဒူပကီၢ်ခံဘျီတဘျီ, ပှၤကညီနုာ်လီၤဆူဒူပကီၢ်ခံဘျီတဘျီ ဒူပကီၢ်န့ၣ် မ့ၢ်ကဲထီၣ်က့ၤပှၢ်မုၢ်ကနၢဒီး အိၣ်သယုၢ်နာ်သက့, ပှၤလၢအလဲၤအိၣ်ဘၣ်ဆိးဘၣ်လၢအပူၤတဖၣ်န့ၣ် တသးပ့ၤနီၣ်အီၤဘၣ်. မ့ၢ်လၢတၢ်လီၢ်ဖဲဒူပကီၢ်န့ၣ် ဟီၣ်ခိၣ်အထုးအစီဂ့ၤဒီး တၢ်ဖံးအီၣ်မၤအီၣ်အလီၢ်အကျဲဒီးထံနိ လၢဆၣ်ဖိကီၢ်ဖိအဂီၢ်အိၣ်ဝဲလၢလၢပှဲၤပှဲၤအဃိ, သူၣ်က့သးပှၢ်တဖၣ်ယၢၤထီၣ်ဘၣ်ဝဲဒူပကီၢ်အမံၤထီဘိ ဖဲအကတိၤသကိးတၢ်န့ၣ်လီၤ. မိၢ်ပၢ်တနီၤနီၤ ပိၢ်လီၤတဲလီၤန့ၢ်ဝဲအဖိအလံၤလၢ ဒူပကီၢ်အဂ့ၢ် တၢ်မၤဘူၣ်မၤဘါတၢ်ဖဲဖုမီၢ်တီၢ် အသွၣ်ခိၣ်အဂ့ၢ်ဒီး တၢ်ခူၣ်လီၤလၢၢ်ဖိ ခွံနီၣ် လၢၢ်ဒိၣ်ထဲလၢၢ်ဆီ 18 ဖျၢၣ်, ဒီးလၢၢ်ဘ့ၣ်ဘၣ်တဘ့ၣ်လၢစီၤပၤဖိပၢတၢ် 18 ဂၤအမံၤအိၣ် လၢအဖီခိၣ်အဂ့ၢ်ဒီး အဖိအလံၤတဖၣ်တိၢ်နီၣ်ဝဲအတၢ်စံၣ်တဲၤတဲလီၤတဖၣ်လီၤ. ဒူပကီၢ်ကဲထီၣ်က့ၤပှၢ်မုၢ်ကနၢဒီး အိၣ်သယုၢ်လၢအနံၣ် 50 ဃၣ်ဃၣ်အပူၤ ဝံၤအလီၢ်ခံ မိၢ်ပၢ်တနီၤနီၤ အသးဆူၣ်ဒီးကူၣ်ထီၣ်ဝဲလၢ အကလဲၤအိၣ်လဲၤဆိး ဖံးအီၣ်မၤအီၣ်လၢဒူပကီၢ်ဒီး ကိးထီၣ်လိာ်အသးဒီး လဲၤအိၣ်ကဒီးဝဲ ဖဲဒူပကိးဒီး ကတဲာ်ကတီၤက့ၤ ဖုမီတီအသွၣ်ခိၣ်လိထံး လၢအမ့ၢ်လၢၢ်အိပူၤဒီး ယူးယီၣ်ပာ်ကဲဝဲဒ်အမိၢ်ဒိၣ်ပၢ်ဒိၣ်အခိၣ်အနၢ်အသိး, ဒီးမၤဘူၣ်မၤဘါဝဲ ဖဲတၢ်လီၢ်န့ၣ်တနံၣ်တဘျီ ဖဲလါပျုၤအပူၤန့ၣ်လီၤ. ပှၤကညီလဲၤအိၣ်လဲၤဆိးဖဲဒူပကိးအပူၤအနံၣ် 20 ဃၣ်ဃၣ်အခါန့ၣ် ကီၤလၤသူဟဲပၢၢ်ထီၣ်တဖုဒီး စံးဝဲလၢသးကဟဲအိၣ်လၢကီးတဖျၢၣ်အံၤအကၢခိၣ်ဒီး မၤပနံာ်တၢ်ကၤအတၢ်မၤလီၤ. ဒီးမ့ၢ်လၢပှၤကညီတဖၣ်တတြီအကျဲအဃိ အိၣ်ဝဲဆိးဝဲဖဲကီးအကၢခိၣ်လီၤ. ကီၤလၤသူတဖၣ်အတၢ်ကူၣ်န့ၣ် မ့ၢ်ဝဲလၢသးကဟဲအိၣ်ဖဲဒူပကိးဒီး မၤဒ်သိးဒူပကိးအံၤ ကကဲထီၣ်အထံအကီၢ်အဂီၢ်လီၤ. ဒ်အကူၣ်ဝဲအသိး ထံၣ်ဝဲလၢ လၢၢ်ထူၣ်တထူၣ်အိၣ် တယံာ်တဘူးဘၣ်ဒီး ဖုမီတီအသွၣ်ခိၣ်ဒီး စံးဘၣ်တဲဘၣ်ဝဲပှၤကညီလၢ သုမၤဘူၣ်မၤဘါတၢ်ဖဲဖုမီတီအသွၣ်ခိၣ်အံၤ, ပဝဲစ့ၢ်ကီး ပအဲၣ်ဒိးမၤဘူၣ်မၤဘါဒီး ဟ့ၣ်ပတၢ်ယူးတၢ်ယီၣ်လၢသုဖုဖးဒိၣ်အံၤလီၤ. အဂ့ၢ်ဒ်အံၤ, ပဝဲပလုၢ်ပလၢ်အိၣ်လၢ ပဘၣ်ယူးယီၣ်ပာ်ကဲ ပမိၢ်ပပၢ်ဒီး ပခိၣ်ပနၢ် ဒ်သုဝဲပှၤကညီအသိးလီၤ. အဃိ ဟ့ၣ်ပှၤအခွဲးလၢပကဘှီထီၣ်ပတၢ်ဘါအလီၢ်ဘူးဖဲ ဖုမီတီအသွၣ်ခိၣ်လၢ လၢၢ်ထူၣ်န့ၣ်အသရ့းထံးတက့ၢ်. ပှၤကညီတဖၣ်န့ၣ် နာ်အီၤဒီး ဟ့ၣ်အခွဲးဒီး ဘှီထီၣ်ဝဲအတၢ်ဘါအလီၢ်ဖဲန့ၣ်ဒီး ဖဲတၢ်ကိၢ်ဒီးတၢ်ဂိၢ်အကတီၢ် ဖဲလါဒိၣ်လါပှဲၤအခါန့ၣ် ဒွဲၣ်မ့ၣ်ဒွဲၣ်ဖၣ်ဒီးမၤဘူၣ်မၤဘါတၢ်လီၤ. တုၤမ့ၢ်အအိၣ်ယံၤထီၣ်တစဲးဒီး မၤန့ၢ်ဝဲလၢၢ်ထူၣ်တထူၣ်ဒီး ဘှါလီၤန့ၢ်ဝဲအစီၤပၤအမံၤကိးဝဲတံလံ ဝံၤဒီးထုးထီၣ်ခူသူၣ်ဝဲပှၤကညီအလၢၢ်ထူၣ်တထူၣ်ဒီး လၢအလီၢ်န့ၣ် ဝံၣ်ထီၣ်စဲးလီၤဝဲအလၢၢ်ထူၣ်တထူၣ်လၢအအိၣ်ဒီးအစီၤပၤအမံၤန့ၣ်လီၤ. ပှၤကညီတဖၣ် တပာ်သူၣ်ပာ်သးဒီး ဆိကမိၣ်ဝဲလၢ သးတၢ်ပနီၣ်လၢၢ်ထူၣ်လၢသးဖံသးဖု ဝံၣ်ထီၣ်ဆဲးလီၤန့ၢ်အီၤန့ၣ် အိၣ်ဒၣ်ဝဲဒ်အအိၣ်ညီနုၢ်အသိးလီၤ. ပှၤကညီဒီးကိးလးသူတဖၣ် အိၣ်ဃူအိၣ်ဖိးဒၣ်ဝဲထီဘိလီၤ. တၢ်မၤအသးအံၤ, တၢ်မၤအသးဒ်အံၤ, အနံၣ် 30 ဃၣ်ဃၣ်အလီၢ်ခံ ထံဖိကီၢ်ဖိတဖၣ်နၢ်ဟူဝဲလၢ စီၤပၤဖိသ့ၣ်မုၢ်လါဒီး, စီၤပၤဖိသ့ၣ်မုၢ်လါဒီး ဝံမုၢ်လါ ဒီပုၢ်ဝဲၢ်သဃံးခံဂၤ အိၣ်လၢဒူသတူၢ်ဟဲဒီးအခ့အပှၤဒီး အိၣ်ဖဲဒူစအီၣ်ထူဒီး သူၣ်က့သးပှၢ်အိၣ်လၢဒူပကိးတဖၣ် တၢ်မိၣ်သ့ၣ်ညါဘၣ်အသးလၢအဂ့ၢ်အပီၢ်ဒီး လဲၤဝဲဆူဒူစအီၣ်ထူ ဒီးသံကွၢ်သံဒိးဝဲလၢအဂ့ၢ်ဒီး သ့ၣ်ညါဘၣ်ဝဲလၢစီၤပၤဖိတဖၣ်အံၤ မ့ၢ်အဟးဃုတၢ်အိၣ်တၢ်ဆိးအလီၢ်လၢ ကအိၣ်ကဆိးဝဲအဂီၢ်လီၤ. အန့ၣ်တဘျီ သူၣ်က့သးပှၢ်တဖၣ်စံးအီၤလၢ အကဟဲပၢတၢ်ဖဲဒူပကိးလီၤ. မ့ၢ်လၢသးအိၣ်သးဆိးဖဲဒူပကိးန့ၣ် သးခိၣ်သးနၢ်လၢ အကပၢကဆှၢသးတအိၣ်ဘၣ်အဃိလီၤ. စီၤပၤဖိခံဂၤအၢၣ်လီၤဒီးနုာ်လီၤဝဲဆူဒူပကိးဖဲ ခးနး 573 နံၣ်ဒီး ဘှီထီၣ်ခူဝ့ၢ်ဒီး စးထီၣ်ပၢတၢ်ဖဲန့ၣ်လီၤ. သ့ၣ်မုၢ်လါဒီး ဝံမုၢ်လါဟးထီၣ်လၢဒူသတူၢ် ဒီးဟဲအိၣ်ဟဲဆိးဖဲဒူပကိးအဂ့ၢ် စီၤပၤတံာ်သးပၢတၢ်ဖဲဒူသတူၢ်အဖိတအိၣ်ဘၣ်အဃိ, လုၢ်ဖိဝဲအပဒိၣ်ဖးဒိၣ်အဖိခွါခံဂၤ, ဒ်သိးလၢခံသးမ့ၢ်သံန့ၣ် ကကဲစီၤပၤလၢသးလီၢ်လီၤ. ပှၤဒီပုၢ်ဝဲၢ်ခံဂၤအံၤ တုၤအသးအိၣ် 21 နံၣ်ဒီး 23 နံၣ်အခါန့ၣ် တဲလိာ်အသးလၢပကကဲစီၤပၤအံၤ ပတၢ်ဝံတၢ်ယိးဒီး ပတၢ်လ့ပစီအါနးလီၤ. အါနးမးလီၤ. ခဲအံၤ ပဘူၣ်ပတီၢ်ဂ့ၤအဃိ, ပအိၣ်ခုၣ်အိၣ်မုာ်ဘၣ်လီၤ. ပတကြၢးသးလီသးကွံတၢ်ထူးတၢ်တီၤဒီး ဟီၣ်ခိၣ်အလၤကပီၤဘၣ်. ဂ့ၤတက့ၢ်လၢ ပလူၤယွၤအကျဲ ဒ်သိးတုၤမ့ၢ်ပသံန့ၣ် ပကတုၤလၢတၢ်မုာ်တၢ်ပၢၤလီၤ. အဃိ ပကဟးထီၣ်လၢ ခူပူၤဝ့ၢ်ပူၤဒီး လဲၤကဲအ့သံးလၢပှၢ်ပူၤဒီး မၤအါထီၣ်ပတၢ်သ့ၣ်ညါနၢ်ပၢၢ်လၢ ထူကျဲယွၤကျဲတခီဒီး မၤဂၢၢ်မၤကျၢၤပတၢ်စူၢ်တၢ်နာ်လၢယွၤအပူၤ, ဒ်သိးပမ့ၢ်သံဒီး ပကတုၤလၢတၢ်မုာ်တၢ်ပၢၤလၢအဆိအချ့လီၤ. အၢၣ်လီၤလိာ်အသးခံဂၤဝံၤ တဲဘၣ်ဝဲစီၤပၤဒီးအမိၢ်အပၢ်ဒီး အတၢ်ဟ့ၣ်အခွဲးဝံၤဒီး လဲၤကဲဝဲအ့သံးဖဲကစၢၢ်ခိၣ်တယံၤတဘူၣ်ဒီး ပှၤကညီသဝီတဖျၢၣ်လီၤ. တနံၤတခီ ပှၤကညီနီၢ်ဒီမါဝၤခံဂၤ အိၣ်လၢသဝီတဖျၢၣ်န့ၣ်အပူၤ လဲၤဟးဃုအီၣ်ဃုအီ ဒီးထံၣ်ဝဲအ့သံးခံဂၤဒီး ကတိၤတၢ်ဒီးအီၤဒီး အတၢ်တဲဘၣ်အီၤလၢ သးမ့ၢ်ပဒိၣ်ဖးဒိၣ်အဖိ ခွါလၢစီၤပၤတံသးလုၢ်ဖိသးခံဂၤလိၤလၢ အကဒုးကဲသါစီၤပၤဖဲစီၤပၤသံအခါလီၤ. ဘၣ်ဆၣ်ဒီးသးအဲၣ်ဒိးတုၤတၢ်မုာ်တၢ်ခုၣ်အဃိ သးလူၤထူကျဲယွၤကျဲဒီး သးဟဲကဲအံသံးဖဲအံၤလီၤ. လၢခံပှၤကညီဒီမိၢ်ဝၤခံဂၤ တဲဘၣ်အံသံးလၢ သးဖိခွါအိၣ်စ့ၢ်ကီးခံဂၤဒီး သးအဲၣ်ဒိးလၢအက သ့ထီၣ်ဘၣ်ထီၣ်ဒီး ဒိၣ်ထီၣ်လၢတၢ်ဂ့ၤတၢ်ဝါဒီး တၢ်အဲၣ်ထူအဲၣ်ယွၤအပူၤအဂီၢ်လီၤ. အံသံးစံးဘၣ်အီၤလၢ အကဟဲပာ်အဖိခွါခံဂၤလၢသးအိၣ်ဒီး သးကသိၣ်လိသီလိအီၤဒ်သိး ကသ့ထီၣ်ဘၣ်ထီၣ်တၢ်လီၤ. ဒ်န့ၣ်အသိး ပှၤကညီနီၢ်ဒီမိၢ်ဝၤခံဂၤ လဲၤဆှၢအဖိခွါခံဂၤ အဒိၣ်တဂၤအမံၤမ့ၢ်ထူထူဘီ, အဆံးတဂၤအမံၤမ့ၢ်ထူထူရါ ဆူအံသံးအအိၣ်, ဒ်သိးအကမၤလိတၢ်အဂီၢ်လီၤ. ဒီးပှၤကညီနီၢ်ဒီမိၢ်ဝၤခံဂၤ ဆှၢန့ၢ်အံသံးခံဂၤဒီးအဖိခွါခံဂၤ အတၢ်အီၣ်တၢ်အီ ဖဲတၢ်အိၣ်ဒီးအီၤန့ၣ်လီၤ. ထူထူရါတဂၤလဲၤအိၣ်လၢအံသံးခံနံၣ်အဘျဲၣ်ဒီး ဘၣ်ထီၣ်တၢ်ဆါဒီးသံဝဲဒၣ်လီၤ. အိၣ်တ့ၢ်ထဲထူထူဘီတဂၤဒီး အံသံးအဲၣ်အီၤလၢသးဒီး သိၣ်လိသီလိအီၤမူမူနီၢ်နီၢ်လီၤ. ထူထူဘီဒိၣ်ထီၣ်လၢတၢ်မၤလိမၤဒိးအပူၤဒီး ဖိသၣ်ခွါထီၣ်ဝဲဒီး ဖဲအသးအိၣ်20 နံၣ်အခါန့ၣ် တၢ်မၤအသးလၢ စီၤပၤတံသးသံဝဲဒီး မ့ၢ်လၢအဖိတအိၣ်ဘၣ်အဃိ ပှၤကကဲစီၤပၤလၢအလီၢ်တအိၣ်ဘၣ်. အဃိပဒိၣ်ဖးဒိၣ်လၢဒူသတူၢ်တဖၣ် လဲၤဆူအံသံးခံဂၤအအိၣ်ဒီး တဲဘၣ်အီၤလၢ စီၤပၤသံဒီး ပှၤကကဲစီၤပၤလၢအလီၢ်တအိၣ်ဘၣ်အဃိ ဃ့ကညးဝဲလၢ အတၢ်ကဟဲက့ၤက့ၤဆူဒူသတူၢ်ဒီး အဝဲၢ်တဂၤကကဲစီၤပၤဒီး အပုၢ်တဂၤကကဲ စီၤပၤဖိဖဲဒူသတူၢ်န့ၣ်လီၤ. အံသံးခံဂၤတဲဆၢအီၤလၢ အတအဲၣ်ဒိးကဲစီၤပၤနီတဂၤဘၣ်. မ့မ့ၢ်တခီစံးဝဲသးပျဲၢ်အိၣ်တဂၤ, ဒီးသုမ့ၢ်အဲၣ်ဒိး ဒီးကနၣ်ပကလုၢ်န့ၣ် ပကမၢအကဲစီၤပၤလီၤ. ပဒိၣ်ဖးဒိၣ်တဖၣ်ကနၣ်အံသံးအကလုၢ်ဒီး အၢၣ်လီၤဝဲဒီး အံသံးခံဂၤကိးထီၣ်အပျဲၢ်ထူထူဘီ, ဒီးက့ၤက့ၤဝဲဆူဒူသတူၢ်ဒီး ဟူဟီၣ်ဝဲစီၤပၤအစိၣ်ဒီး ကုၢ်ဃိစီဝဲဝံၤဒီး ဟီၣ်ထီၣ်ဝဲထူထူဘီလၢစီၤပၤလၢ စီၤပၤတံသးအလီၢ်ဖဲခးနး 551 နံၣ် ဖဲအသးအိၣ်20 နံၣ်အခါန့ၣ်လီၤ.တိၢ်နီၣ်, ထူထူဘီမ့ၢ်ပှၤကညီဒီး မ့ၢ်စီၤပၤတဂၤဃီလၢ တလၢၤပယီၤကိးဝဲလၢ သံဟးယါစၢ်, အဲၣ်ဒိးမၤဘံၣ်မၤဘၢပှၤကညီအမံၤဒီး စံးဝဲလၢ မ့ၢ်အလိၣ်ထီၣ်ဖးထီၣ်လၢ ပယိၤမိၢ်အဒံၣ်န့ၣ်လီၤ. တလၢၤပယီၤတဖၣ်ကိးဒီးကွဲးဝဲလၢအယၤစဝ့ၤဒီး အသမိုင်းတဖၣ်အပူၤကိးဝဲလၢ သူရိယစန္ဒာမင်းကြီး, ဒွ့တပီ, ဝံသးနသးမ့ၢ်, တံၤသးတမး, သံဟးယၤစၢ်မ့ၢ်, သံဟးယၤစၢ်လီၤ. ကွၢ်သထိးယၤစဝ့, ပိဆိကၠါကံ, ကဘျံးပာ်54 လၢအဘၣ်တၢ်ကွဲးအီၤလၢ အူပျၢ်တၢ်ဖဲ 1289 နံၣ်န့ၣ်တက့ၢ်. ထူထူဘီကဲထီၣ်စီၤပၤဝံၤ ဖဲအလဲၤဟးတရံးလၢအကိာ်ပူၤအခါ, ထံၣ်ဝဲလၢပှၤကညီနီၢ်ဒီမိၢ်ဝၤခံဂၤ အဖိမုၣ်ကနီၤအိၣ်တဂၤ ဒိၣ်တၢ်ဃံဃံလၤလၤဒီး အမဲာ်ဘၣ်အီၤအဃိ, သံကွၢ်ဝဲအမံၤဒီး အမိၢ်အပၢ်မၤအီၣ်မနုၤလဲၣ်ဒီး အတၢ်စံးဆၢအီၤလၢ သးမံၤမ့ၢ် နီၢ်ကီၤလၣ်, ဒီးသးမိၢ်သးပၢ်မၤအီၣ်ခုးမၤအီၣ်သံၣ်ဒီး စီၤပၤမၢပှၤလဲၤကိးန့ၢ်အမိၢ်အပၢ်ဒီး တုၤအတၢ်ဟဲတုၤဒီး စီၤပၤစံးအီၤလၢ သးကဒုးကဲအဖိမုၣ်လၢနီၢ်ပၤမုၣ်ဒီး ဃ့ဒိးဖျီအသးလီၤ. အမိၢ်အပၢ်အၢၣ်လီၤဒီးဖျီအသးလၢ နီၢ်ကီၤလၣ်ဝံၤ က့ၤကိးနီၢ်ကီၤလၣ်ဆူ ဒူသတူၢ် ဖဲခနၤ552 နံၣ်န့ၣ်လီၤ. ပှဲၤထီၣ်ကဒီးတနံၣ်ဒီး နီၢ်ကီၤလၣ်အိၣ်ဖျဲၣ်အဖိသဃံးခံဂၤ ဖဲခနၤ553 နံၣ်န့ၣ်လီၤ. ဖိသၣ်ခံဂၤအိၣ်ဖျဲၣ်အဖိခွါသဃံးခံဂၤဖဲ ခနၤ553 နံၣ်န့ၣ်လီၤ. ဖိသၣ်ခံဂၤအိၣ်ဖျဲၣ်ဖဲ မုၢ်ဟါလီၤတချုးလါပှဲၤဒံးဘၣ်တနံၤဒီး မ့ၢ်လၢလါဟဲပၢၢ်ထီၣ်တချုးမုၢ်လီၤနုာ်ဒံးဘၣ်အဃိ, စံးဝဲဒၣ်လၢ သးဖိခွါခံဂၤအံၤ သ့ၣ်လိာ်အသးလၢမုၢ်ဒီလါဒီး အိၣ်ဖျဲၣ်ဝဲလၢမုၢ်ဒီလါဖျါခံဘ့ၣ်လိာ်အခါအဃိ, မ့ၢ်အသ့ၣ်မုၢ်သ့ၣ်လါဒီး ဟဲဝံမုၢ်ဟဲဝံလါအဃိ, အဒိၣ်တဂၤန့ၣ် ယုၢ်ဝဲအမံၤလၢသ့ၣ်မုၢ်လါ, ဒီးအဆံးတဂၤ ဝံမုၢ်လါန့ၣ်လီၤ. တိၢ်နီၣ်, သ့ၣ်မုၢ်လါဒီးဝံမုၢ်လါခံဂၤအံၤ အမိၢ်နီၢ်ကီၤလၣ် ဒီးအပၢ်ထူထူဘီ မ့ၢ်ပှၤကညီနီၢ်နီၢ်အဃိ, အဝဲသ့ၣ်မ့ၢ်ပှၤကညီနီၢ်နီၢ်လီၤ. တလၢၤပယီၤတဖၣ် အယၤစဝ့ၣ်အပူၤန့ၣ် ကိးဝဲကွဲးဝဲလၢ သးမလၣ် ဒီး ဝီမလၣ်လီၤ. အဲၣ်ဒိးကွဲးဟးဂီၤဒီး ဆီၣ်ဘံၣ်ဆီၣ်ဘၢပှၤကညီအမံၤအဃိ, နီၢ်ကီၤလၣ်မ့ၢ်ဂ့ၤ, ထူထူဘီမ့ၢ်ဂ့ၤ, စံးဝဲလၢအကဲထီၣ်လၢပယိၤမိၢ်အဒံၣ်လီၤ. ဒီးလိၣ်ထီၣ်ဖးထီၣ်လၢ ပှၤပိာ်မုၣ်တဂၤ, ပှၤပိာ်ခွါတဂၤဒ်န့ၣ်လီၤ. ဖဲဖိသၣ်သဃံးခံဂၤအသးအိၣ်10 နံၣ်အခါ, အပၢ်စီၤပၤထူထူဘီဟံးန့ၢ်ကဒီးအမါအသီတဂၤလၢအမ့ၢ် အပဒိၣ်ဖးဒိၣ်ကူၣ်လိာ်တၢ်တဂၤအဖိမုၣ်, ဒီးပှဲၤထီၣ်တနံၣ်အလီၢ်ခံန့ၣ် အမါခံဂၤတဂၤ အိၣ်ဖျဲၣ်ထီၣ်ဝဲအဖိခွါတဂၤလီၤ. ပဒိၣ်ဖးဒိၣ်တဂၤအံၤ တုၤမ့ၢ်အထံၣ်ဘၣ်အလံၤဖိဒိၣ်ထီၣ်ဒီး ကူၣ်ဝဲဒ်သိး အမၤထူထူဘီမ့ၢ်သံန့ၣ် သးလံၤကထီၣ်နီလၢအပၢ်အလီၢ်အဃိ, ကူၣ်မၤဟးဂီၤဝဲ သ့ၣ်မုၢ်လါဒီးဝံမုၢ်လါခံဂၤဒီးစံးဝဲ, ပှၤခံဂၤအံၤအမိၢ်န့ၣ် မ့ၢ်ပှၤမၤအီၣ်ခုးမၤအီၣ်သံၣ်, တမ့ၢ်ပှၤတူၢ်ဒိၣ်ကိးဒိၣ်, မ့ၢ်ပှၤဖှီၣ်ဖိတမူတနီၢ်အဃိ, စီၤပၤလၢထံဂၤကီၢ်ဂၤတဖၣ်မ့ၢ်သ့ၣ်ညါန့ၣ် အထူအထံးဒီး မ့ၢ်တၢ်လီၤမဲာ်ဆှးဒီးတကြၢးလၢ အကဲစီၤပၤလၢဒူသတူၢ်အပူၤဘၣ်. ဒီးကူၣ်ဝဲတုၤစီၤပၤကဒုးဟးထီၣ်ကွံာ်အဖိခွါသ့ၣ်မုၢ်လါဒီးဝံမုၢ်လါန့ၣ်လီၤ. တၢ်သူၣ်ကါသးကါ တၢ်ကူၣ်အၢကူၣ်သီအိၣ်ထီၣ်ဝဲလၢနီပူၤဒ်အံၤဒီး, စီၤပၤဘၣ်ယိၣ်ဘၣ်ဘီလၢအမါဖးဒိၣ်ဒီး အဖိခွါသဃံးခံဂၤ တၢ်ကကူၣ်မၤသံဘၣ်ဖုးအဃိ, မၤတသ့ဒီး ဟ့ၣ်လီၤဝဲအမါအတၢ်ထူးတၢ်တီၤ အခ့အပှၤဒီး ဒုးက့ၤက့ၤဝဲဆူအမိၢ်အပၢ်အအိၣ်ဒီး အဖိခွါခံဂၤန့ၣ် ဟ့ၣ်လီၤစ့ၢ်ကီးဝဲအတၢ်ထူးတၢ်တီၤ အခ့အပှၤဒီးတဲဘၣ်အီၤလၢ အကလဲၤဆူမုၢ်နုာ်တခီဒီး ဒုးကဲထီၣ်ဒၣ်ဝဲအခူအဝ့ၢ်ဒီး ပၢဆှၢဒၣ်ဝဲတၢ်ဖဲကီၢ်မုၢ်နုာ်န့ၣ်လီၤ. သ့ၣ်မုၢ်လါဒီးဝံမုၢ်လါဒိကနၣ်အပၢ်အကလုၢ်ဒီး, ဖဲအသးအိၣ် 18 နံၣ်အခါန့ၣ်, ကိးထီၣ်အမိၢ်ဒီး လဲၤဆှၢဝဲဆူအဖံအဖုအအိၣ်ဒီး, အဝဲသ့ၣ်ဒီပုၢ်ဝဲၢ်ခံဂၤကိးထီၣ်အခ့အပှၤဝံၤ ဟးထီၣ်လၢဒူသတူၢ်ဒီး, လဲၤဝဲဆူမုၢ်နုာ်တခီဒီး, လဲၤတုၤဖဲဒူစအီၣ်ထူ, ဖဲခးနး 571 နံၣ်န့ၣ်လီၤ. အခါဖဲန့ၣ်လီၤ. အခါဖဲန့ၣ် စီၤပၤဖိပၢတၢ်ဖဲဒူစအီၣ်ထူန့ၣ် မ့ၢ်ဝဲစီၤကၢနၢၤလီၤ. အခါဖဲစီၤပၤဖိ သ့ၣ်မုၢ်လါဒီးဝံမုၢ်လါ လၢၢ်ထူၣ်ဒီး, သုစဲးလီၤသုလၢၢ်ထူၣ်လၢပလၢၢ်ထူၣ်အလီၢ်လီၤ. တၢ်လီၢ်အဝဲအံၤ ပကိးအီၤလၢဒူပကိးဒီး ပဖံပဖုဟဲအိၣ်ဟဲစိာ်ဖဲအံၤ ဃဲးဃဲးတ့ၢ်လံလၢအပူၤကွံာ်အနံၣ် 300 အဘျဲၣ်န့ၣ်လီၤ. ပဖံပဖုအသွၣ်ခိၣ်လိထံးအိၣ်ဖဲအံၤလၢအကယၤတဖၣ်လီၤ. ပဖုမီတီအသွၣ်ခိၣ်ဒၣ်လဲာ် အိၣ်ဒံးတုၤခဲအံၤဒီး ပယူးယီၣ်ပာ်ကဲ ဒီးမၤဘူၣ်မၤဘါတၢ်ဖဲတၢ်လီၢ်အံၤ, ဒီးတၢ်လီၢ်ဖဲပဖုမီတီအသွၣ်ခိၣ်တကပၤအံၤ, ပဖံပဖုသူၣ်လီၤန့ၢ်ပှၤတၢ်ပနီၣ်လၢ လၢၢ်ထူၣ်တထူၣ်လၢ သုထုးထီၣ်ခူသူၣ်ပတၢ်ဒီး, သုဆဲးလီၤသုလၢၢ်ထူၣ်လၢအလီၢ်ဒီး, သုစံးလၢသုတၢ်ပနီၣ်လီၤ. ဒီးဒၣ်ကလိာ်လၢၢ်ထူၣ်လၢသုစံးလၢသုတၢ်ပနီၣ်အံၤ မ့ၢ်တၢ်မ့ၢ်တၢ်တီလီၤ. ပဝဲပကစံးဘၣ်သုလၢ ပထံၣ်တၢ်အလီၢ်အံၤဒီး ပဟဲအိၣ်ဟဲစိာ်လၢဖဲအံၤတချုး ပှၤကလုာ်ဂၤဟဲထံၣ်ဒီးဟဲအိၣ်ဟဲစိာ်ဒံးဘၣ်န့ၣ်လီၤ. ပတၢ်ကတိၤတီတတီန့ၣ် ပကဒုးနဲၣ်သုလီၤ. လၢၢ်ထူၣ်တထူၣ်လၢသုစံးမ့ၢ်သုတၢ်ပနီၣ်န့ၣ်, ပစံးပဝဲမ့ၢ်သုဟဲစဲးလီၤလၢပတၢ်ပနီၣ်အလီၢ်ခံတခီလီၤ. သုထုးထီၣ်ခူသူၣ်ပလၢၢ်ထူၣ်, ဒီးသုစဲးလီၤသုလၢၢ်ထူၣ်လၢပလၢၢ်ထူၣ်အလီၢ်လီၤ. မ့ၢ်ဧါ, တမ့ၢ်ဘၣ်န့ၣ် ပကတဲဘၣ်သုဒ်အံၤ, ဖဲလၢၢ်ထူၣ်န့ၣ်အဖီလာ်နွံပျၢ်န့ၣ်, ပပာ်လီၤအဆိကတၢၢ် လၢၢ်ဖိပြံအိၣ်ထဲသိးဒီး တကယၤ သးမၤလၤသး ဆီဒံၣ် ခဲလၢာ်ခွံတီၢ်ဝံၤ လၢအဖီခိၣ်လၢၢ်အိၣ်ထဲလၢၢ်ဆီ 18 ဖျၢၣ် ဝံၤကဒီးလၢအဖီခိၣ်လၢၢ်ဘ့ၣ်ဘၣ်တဘ့ၣ် အိၣ်ဒီးပစီၤပၤ 18 ဂၤအမံၤန့ၣ်လီၤ. ခူၣ်ထီၣ်ကွၢ်တၢ်လီၢ်ဖဲလၢၢ်ထူၣ်လၢသုစံးသုလၢၢ်ထူၣ်န့ၣ်အဖီလာ်တက့ၢ်. သုကထံၣ်ဘၣ်တၢ်ပနီၣ်သ့ၣ်တဖၣ်အံၤဒီး သုတၢ်လီတၢ်ဝံၤကဖျါထီၣ်လီၤ. ဒ်န့ၣ်အသိး ကီၤလၤသူတဖၣ်ထုးထီၣ်ဝဲလၢၢ်ထူၣ်တထူၣ်ဝံၤ ခူၣ်လီၤဝဲဆူလၢၢ်ထူၣ်န့ၣ်အဖီလာ်တုၤအတုၤလီၤနွံပျၢ်ဃၣ်ဃၣ်ဒီး ထံၣ်ဝဲလၢလၢၢ်ဘ့ၣ်ဘၣ်တဘ့ၣ် အိၣ်ဒီးစီၤပၤ 18 ဂၤအမံၤဝံၤ လၢအဖီလာ်ထံၣ်ဝဲလၢၢ်ထဲသိးဒီးလၢၢ်ဆီ 18 ဖျၢၣ်ဝံၤ ကဒီးလၢအဖီလာ်ထံၣ်ဝဲလၢ လၢၢ်ဖိပြံခွံတီၢ်ဃၣ်ဃၣ်လီၤ. တုၤနုၤတစု ကီၤလၤသူတဖၣ်ဃၣ်ကွံာ်ဝဲဒီး အၢၣ်လီၤအီလီၤဝဲအတၢ်လီတၢ်ဝံၤတဖၣ်ဒီး ပှၤကညီနီထီၣ်ကွံာ်အီၤလၢဒူပကိးဒီးက့ၤက့ၤဝဲဆူအထံအကီၢ်လီၤ. တၢ်အံၤဝံၤအလီၢ်ခံ စီၤပၤဖိ စီၤကၢနၢၤက့ၤက့ၤဆူအဝ့ၢ်ဒူစအီၣ်ထူ, ဒီးပှၤကညီတဖၣ် ဒ်စီၤပၤဖိသ့ၣ်မုၢ်လါဒီးဝံမုၢ်လါဟ့ၣ်ကူၣ်ဟ့ၣ်ဖးအီၤအသိး, ဘှီထီၣ်ဝဲအခူအဝ့ၢ်ဒီး စီၤပၤဖိသ့ၣ်မုၢ်လါစးထီၣ်ပၢတၢ်ဒ်စီၤပၤဖိတဂၤအသိး ဖဲဒူပကိးန့ၣ် ဖဲခးနး 573 နံၣ်န့ၣ်လီၤ. ပၢတၢ်ခံနံၣ်ဝံၤအလီၢ်ခံ ဖဲခးနး 575 နံၣ်န့ၣ် မ့ၢ်လၢအသးသယုၢ်ဘၣ်အမိၢ်အဃိ, သ့ၣ်မုၢ်လါကိးထီၣ်သူၣ်က့သးပှၢ်ဒီးအခ့အပှၤဒီး လဲၤကိးက့ၤအမိၢ်ဒီးအဖံ, အဖုသံလံတအိၣ်လၢၤဘၣ်, ဒီးအတၢ်ဟဲအိၣ်ဒီးအီၤဖဲဒူပကိးန့ၣ်လီၤ. ဖဲအလဲၤကိးက့ၤအမိၢ်အခါ, လဲၤဘၣ်ဝဲပှၤကညီအသဝီတဖျၢၣ်ဒီး ထံၣ်ဝဲပှၤမုၣ်ကနီၤဖိတဂၤ, အမံၤနီၣ်တခီးဘံၣ်, ဒိၣ်တၢ်ဂ့ၤအဃိ အမဲာ်ဘၣ်အီၤဒီး ဖဲအဟဲက့ၤကိးကဒါက့ၤအမိၢ်ဒီးအဖံအခါန့ၣ် ဟဲက့ၤနုာ်ဝဲဆူသဝီတဖျၢၣ်န့ၣ်အပူၤ ဒီးလဲၤဃ့ဝဲနီၢ်တခီဘံၣ်အမိၢ်အပၢ်လၢ အတၢ်ကဖျီအဖိမုၣ်ဒီးအီၤဒီး အတၢ်အၢၣ်လီၤန့ၢ်အီၤအဃိ ဖျီအသးဒီးနီၢ်တခီဘံၣ်ဝံၤ ဟဲက့ၤကိးဃုာ်ဝဲတဘျီဃီဆူဒူပကိးလီၤ. စးထီၣ်ဖဲသ့ၣ်မုၢ်လါပၢတၢ်န့ၣ် ဝံမုၢ်လါပာ်လီၤအသးလၢ သးကလဲၤမၤလိတၢ်လၢ ကၠိဒိၣ်ကၠိထီလၢ သရၣ်ဒိၣ်သမါထီအစုပူၤဒီး လဲၤဝဲဆူကီၢ်ဟ့ဒူလီၤ. လဲၤမၤလိတၢ်10 နံၣ်ဝံၤ ဟဲက့ၤက့ၤဝဲဒီး ဒ်အဒီပုၢ်ဝဲၢ်ခံဂၤအၢၣ်လီၤအီလီၤလိာ်အသးလၢ ဖဲသးပုၢ်ဟဲက့ၤန့ၣ် ကပၢသကိးတၢ်ဒီး သးဖဲဒူပကိးအံၤအသိးန့ၣ် တုၤမ့ၢ်အပုၢ်ဟဲက့ၤဒီး အဝဲၢ်တတူၢ်လိာ်ဒီး ဒုးနုာ်အီၤဆူဝ့ၢ်ပူၤဘၣ်. အပုၢ်ဝံမုၢ်လါတူၢ်တကဲဒီး ကူၣ်ထီၣ်ဝဲလၢ အကမၤသံအဝဲၢ်ဒီး ဃုဝဲပှၤကပိာ်အခံတဖၣ်ဝံၤ မၤဝဲအတၢ်လဲၤမၤတၢထီၣ်တၢလီၤတၢ်ဖဲဒူပကိးအပူၤဒီး တၢ်တၢထီၣ်တၢလီၤအိၣ်ထီၣ်ဝဲဒီး ဝံမုၢ်လါဟ့ၣ်လီၤအကလုၢ်လၢ ပှၤကဘၣ်မၤသံထဲအဝဲၢ်သ့ၣ်မုၢ်လါအမါဒီးအဖိခံဂၤလီၤ. ပှၤဂုၤပှၤဂၤတဖၣ်တဘၣ်မၤသံဘၣ်. ဒီးသ့ၣ်မုၢ်လါဘၣ်တၢ်မၤသံအီၤလီၤ. အမါနီၢ်တခီဘံၣ်, အဖိမုၣ်နီၢ်တၢ်လိၣ်ဒီးအဖိခွါ ကီၢ်အသးသၢဂၤ ဟးဃ့ၢ်ခူသူၣ်ဆူပှၢ်လၢ်ကျါဒီး က့ၤအိၣ်လၢအမိၢ်နီၢ်ချၢၣ်အသကိးလီၤ. နီၢ်တခီဘံၣ်က့ၤအိၣ်လၢ အမိၢ်တလါဝံၤသံဝဲ, ဒီးအဖိခွါဆံးဖိကီၢ်အသးတဂၤန့ၣ် အဖံကွၢ်က့ၤအီၤဒီး ဒုးအိၣ်အီၤက့ၤအိၣ်လၢအမိၢ်တလါဝံၤသံဝဲ, ဒီးအဖိခွါဆံးဖိကီၢ်အသးတဂၤန့ၣ် အဖံကွၢ်က့ၤအီၤဒီး ဒုးအိၣ်အီၤလၢပနၢ်မိၢ်ဝါတဒုအနုၢ်ထံလီၤ. သ့ၣ်မုၢ်လါပၢတၢ်12 နံၣ်, စးထီၣ်ဖဲအသးအိၣ်21 နံၣ်အခါ, ဒီးသံဝဲဖဲအသးအိၣ်32 နံၣ် ဖဲခးနး585 နံၣ်န့ၣ်လီၤ. အဝဲအံၤဒီပုၢ်ဝဲၢ်သ့ၣ်ဧၢနီၤ, တၢ်တခါအံၤဒုး ကလဲၤသးဖးယံၤဒံးနီၤ, တၢ်ဂ့ၢ်တၢ်ကျိၤတခါအံၤ ဒီးပကပာ်ကတီၢ်ဆိဘၣ်စၢၤ အဝဲန့ၣ် ပတၢ်န့ၢ်ဝဲဒၣ် လၢအပူၤကွံာ်န့ၣ် တဲန့ၢ်ပၠးသုတကုာ်လံ, ဒီးခဲအံၤန့ၣ် မ့ၢ်ဝဲဒၣ်ခံကုာ်တကုာ်နီၤ, အခိၣ်ဃိန့ၣ်နီၤ ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ, ပတၢ်ဆၢကတီၢ်တအိၣ်အါဘၣ်, ပဘၣ်ဖီအီၣ်တ့ၤအီၣ်, ဒီးပဘၣ် လဲၤဘၣ်က့ၤ ပဘၣ်ဖံးဘၣ်မၤအိၣ်ဒံး အခိၣ်ဃိနီၤ, ပကဖးဒုးနၢ်ဟူလိာ်သးတုၤဝဲဖဲအံၤလီၤ. ဒီးလၢလီၢ်ခံတနံၤဒီးမးဒီး ပကဖးဒုးနၢ်ဟူအါထီၣ်ကဒီးလိာ်သးနီၤ, ဘၣ်မနုၤအဃိလဲၣ် အဝဲအံၤန့ၣ် မ့ၢ်ဝဲဒၣ်ပှၤကညီအတၢ်ပၢတၢ်ပြးနီၤ, ယအဲၣ်ဒိးတဲလၢ ပှၤကညီအခိၣ်အနၢ်သ့ၣ်တဖၣ် ဒီးပှၤကညီအလိၣ်အပာ်လၢအဝဲအပၢတၢ်လၢကၠိလၢညါသ့ၣ်တဖၣ် အဝဲအံၤန့ၣ် ဒ်ယတဲတ့ၢ်အသိးလီၤနီၤ, တမ့ၢ်ပူၤလံၣ်ပူၤလီ, တမ့ၢ်အဝဲပူတဲမုာ်နၢ်, ဒီးအိၣ်တၢ်ကၢၣ်သးဒီးကီၣ်ကးတဲကြီတၢ်ယၤန့ၣ်တမ့ၢ်ဘၣ်နီၤ, အဝဲအံၤမ့ၢ်ဝဲဒၣ်တၢ်စံၣ်စိၤတဲစိၤလၢအမ့ၢ်အတီလၢအအိၣ်ကွဲးတ့ၢ်အသးလၢ ပမိၢ်ပပၢ် ပခိၣ်ပနၢ် ပသရၣ်သမါသ့ၣ်တဖၣ် ဒ်သိးပှၤကညီ အဝဲအတၢ်ဂ့ၢ်တၢ်ကျိၤ အတၢ်စံၣ်စိၤတဲစိၤသုတလီၤမၢ်တဂ့ၤန့ၣ် အဝဲသ့ၣ်ဟ့ၣ်လီၤဝဲအတၢ်ဆၢကတီၢ် ဒီးသူလၢာ်ဝဲဒၣ် အတၢ်ဂံၢ်တၢ်ဘါ ဒီးကွဲးတ့ၢ်ဝဲအံၤန့ၣ်လီၤ. အခိၣ်ဃိအံၤန့ၣ်နီၤ ယဲဒုးဒ်ယတဲတ့ၢ်အသိးလီၤနီၤ, ယကပိာ်န့ၢ်န့ၢ်သု ဒီးယကနီၤလီၤက့ၤ ယကပာ်ကီၤက့ၤ အဝဲဒုးယစ့တအိၣ်ဘၣ်နီၤ, အခိၣ်ဃိန့ၣ်ဃီဒီး အဝဲအိၣ်ဒၣ်လၢယရၤလီၤအီၤဒ်အံၤလီၤ. ဘၣ်ဆၣ်သနာ်က့ဒီး ယမၤတဘၣ်ဘၣ်, ယဘူၣ်မ့ၢ်ဂ့ၤတီၢ်မ့ၢ်ဘၣ်, ဒီး တၢ်မ့ၢ်သူၣ်ကညီၤသးကညီၤယၤက့ၤဒီး ဘၣ်သ့ၣ်သ့ၣ်ဒီး ယစ့မ့ၢ်အိၣ်ဒီးမုၢ်အိၣ်ဝဲတနံၤတဘျီဘျီဒီး လံာ်ဝဲဒီး ယကပိာ်န့ၢ်အါထီၣ်ဒီး ယကပာ်ကီၤက့ၤအီၤလီၤနီၤ. ယတဲယၤအံၤဒုး အဝဲတဲတကဲလၢၤက့ဘၣ်နီၤ. ဘၣ်ဆၣ်သနာ်က့ဒီး ပမ့ၢ်ပာ်လၢလံာ်ရိဒၢးဒုး ဘၣ်သ့ၣ်သ့ၣ်ဒီးကဂ့ၤနီၤ, ပှၤမ့ၢ်လဲၤလၢလံာ်ရိဒၢးဒီး ပှၤကထံၣ်ဝဲပှၤကညီအလံာ်တၢ်စံၣ်စိၤတဲစိၤက့ၤ ဘၣ်ဆၣ်သနာ်က့ခါဒီး ခီဖျိလၢပကျိၣ်တနၢၤစ့တနၢၤဒံးဘၣ်အခိၣ်ဃိဒီး ပကဝဲကဒုးဆိဘၣ်စၢၤဖဲဖဲအံၤလီၤမ့ၢ်နီၤ, ပကမၤဆိဘၣ်စၢၤဒ်အံၤလီၤ. ပကတဲန့ၢ်လီၤသးလၢ YouTube ပူၤ ဒီးကနၣ်သကိးကွၢ်ဒ်အံၤ, ဒီးမ့ၢ်တလဲၤသးဘျ့ဘျ့စီစီဘၣ် ဘၣ်ဆၣ်သနာ်က့ဒီး နၢ်ပၢၢ်လိာ်သးယၤနီၤ, ဒ်ယတဲတ့ၢ်အသိးတလီၢ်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 လီၤနီၤ. တၢ်လၢပှၤကဲထီၣ်ပှၤဟီၣ်ခိၣ်ဖိတကလုာ်အံၤနီၤ, တၢ်လၢပဃုထံၣ် တၢ်လၢအတဘၣ်ဘၣ်တကပၤန့ၣ် ညီဒိၣ်မး ဒီးတၢ်လၢပကပျၢ်လိာ်က့ၤသးတၢ်ကမၣ်န့ၣ် ပှၤမ့ၢ်တၢ်ကီဒိၣ်မးတခါလီၤနီၤ. အခိၣ်ဃိန့ၣ် ဒ်လဲၣ်ဒ်မ့ၢ်သ့မ့ၢ်ဘၣ်ဒီး ပကကၠီၤလိပသးလၢပတၢ်ထံၣ်တၢ်လၢအဂ့ၤတကပၤတက့ၢ်နီၤ. တၢ်လီၤတူၢ်လီၤကာ်မ့ၢ်အိၣ်ဒီးဝံသးစူၤကွၢ်ကပၤလီၤသးက့ၢ်နီၤ. ဒီးယကပာ်ကတီၢ်ဆိယတၢ်ဂ့ၢ်တၢ်ကျိၤဖဲအံၤလီၤ. မ်ကစၢ်ယွၤကဆိၣ်ဂ့ၤဆိၣ်ဝါက့ၤ ပုၢ်ဖိဝဲၢ်ဖိ မုၢ်ဂၢ်ဖါတံၢ်သရၣ်သမါနီၤ, ဖိဒိၣ်ကၢ်လံၤ ကိးဒံနီၢ်ဂၤဒဲးလၢဒိကနၣ်ယတၢ် အဝဲဖးပၠးသုလံၤဖိလဲၢ်ဖိယတၢ်တဲအံၤသ့ၣ်တဖၣ်စ့ၢ်ကီး, ဒီးယထံၣ်လၢသု subscribe စၢၤယၤအါထီၣ်က့ၤ ပူၤဂၤပူၤဂၤ, ဒီးသု view စၢၤယၤက့ၤအဃိ ယသးခုဒီးစံးဘျုးဘၣ်သုဒိၣ်မးနီၤ. မ့ၢ်သ့မ့ၢ်ဘၣ်ဃီဒီး အဝဲခီဖျိလၢပဝဲဒၣ်ဃီဒီး ပတဲမးလၢ ပတၢ်သ့တၢ်ဘၣ်ဒီး ခီဖျိလၢပတဟဲအိၣ်ဘၣ်ကၠိတုၤလီၤတီၤလီၤဖဲအံၤဘၣ်အခိၣ်ဃိဒီး ပတၢ်သ့တၢ်ဘၣ်ဒီးတလၢတပှဲၤဒ်သိးပှၤထံဖိကီၢ်ဖိဖဲအံၤဘၣ်နီၤ. ဘၣ်ဆၣ်သနာ်က့ဒီး ပှၤကိးဂၤဒဲးဒုး ဟဲအိၣ်ဖျဲၣ်ဃုာ်ဝဲဒီးတၢ်သ့တၢ်ဘၣ်တဆံးတက့ၢ်လီၤနီၤ. ဘၣ်ဆၣ်သနာ်က့ကလၢကပှဲၤခဲလၢာ်ဒုးတအိၣ်ဘၣ်နီၤ. ဘၣ်ဆၣ်သနာ်က့ဒီးဒ်ပမၤသ့အသိးဒီးပမၤလီၤ ဒီးနၢ်ပၢၢ်လိာ်သးနီၤ. အဃိဒီးဒ်လဲၣ်ဒ်လီၢ်ဂီၢ်အံၤ ယွၤလၢအမူဝဲလီၤထူလီၤယိာ်တၢ်ထံတၢ်တီကစၢ်ကအံးလီၤကွၢ်လီၤက့ၤသုအတၢ်ဂ့ၤတၢ်ဝါကလူၤပိာ်ထွဲသုခံတကၠိဒၣ်သုသးန့ၣ်တက့ၢ်နီၤ. မ့ၢ်သ့မ့ၢ်ဘၣ်ဒီး subscribe စၢၤလီၤသးက့ၤနီၤ. တၢ်ဘျုး.